ဒီပုၢ်ဒီဝဲၢ်နီၤ, ဂီၤလၢဂ့ၤ ဂီၤလၢဂ့ၤ, အဝဲန့ၣ်မ့ၢ်အဝဲ မ့ၢ်အဝဲ character hack, character hack လီၤန့ၣ်နီၤ, အဝဲန့ၣ်မ့ၢ်အဝဲ တဝီညါအံၤန့ၣ် အဝဲ ယဝဲကလဲၤထံၣ်အသးလၢ ယပၢ်လၢ မ့ၢ်အဝဲ doctor နီၤ, အဃိဒီးအဝဲ အဘၣ်ကသ့ၣ် အဝဲတၢ်ဆါမ့ၢ် အတၢ်ဆါမ့ၢ်ကိၢ်ညါလီၤ အဟးမ့ၢ်သ့လီၤနီၤ, ယဝဲကမၢ အဟးက့ၤအိၣ်လၢဟံၣ်နီၤ, လၢ အဝဲမ့ၢ်အဝဲလၢလီၤအီၤန့ၣ် အဘိသးဟး အဘိသးဟးက့ၤအိၣ်ဘၣ်သးလၢဟံၣ်ဖးယံာ်လံနီၤ, အဝဲတၢ်ဂီၤလၢဝဲ တၢ်ဂီၤလၢအဘၣ်ဒိနးအဃိန့ၣ်နီၤ, အဃိဒီးနီၤ, ကဲနီၤ, အဝဲတဝီညါဒုးမ့ၢ်အဝဲ မ့ၢ်အဝဲ character နီၤ, character က မ့ၢ်အဝဲကလဲၤလၢဝဲ ကလဲၤလၢဝဲတၢ်ဆါဟံၣ်, အဝဲကလဲၤထံၣ်အသးဒီး ကလဲၤထံၣ်အသးဒီးအဝဲ doctor, social worker သ့ၣ်မနုၤနီၤ, OK သနီၤ, OK သနီၤ, အဝဲဒီပုၢ်ဒီဝဲၢ်နီၤ, အဝဲသုမ့ၢ်ထံၣ်ဘၣ်ဝဲ ယဝဲတၢ်အိၣ်မူဒီးနီၤ, အဝဲ ဟဲဂံၢ်ဘါသးနီၤ, အဝဲ ယၤန့ၣ်ဝဲ ယၤန့ၣ်ဝဲ ယမ့ၢ်ဝဲဒၣ် မ့ၢ်ဒၣ်ဝဲ မ့ၢ်ပှၤသးဝံၣ်တၢ်ဖိတဂၤအံၤလီၤနီၤ, အဝဲတၢ်ဂီၤန့ၣ် ပှၤဝဲတသ့ၣ်ညါယၤဒံးဘၣ်, အဝဲ ယၤန့ၣ်ဝဲ ယသးဝံၣ်တၢ်ဖးယံာ်လံနီၤ, ယသးဝံၣ်တၢ်လၢလၢဝဲယညါဘီခါန့ၣ်နီၤ, သးဝံၣ်တၢ်လၢညါဘီခါဝဲ ယထုးတၢ်ဝံၣ်တၢ်ဒူၣ်ညါနီၤ, မ့ၢ်အဝဲယထုးတၢ်ဝံၣ်ဘီခါလၢလၢယိၤကျိာ်တအိၣ်ယဲ, လၢလၢမ့ၢ်အဝဲ မ့ၢ်အဝဲပှၤကညီကျိာ်အိၣ် အဘၣ်ဃးအသးဒ်သိးဝဲ မ့ၢ်အဝဲ တၢ်သးဝံၣ်သးဆၢဒ်သိးလၢ ဒ်သိးလၢယွၤကလုၢ်ကထါတအိၣ်, အဘၣ်ဃးအသးလၢ မ့ၢ်အဝဲတၢ်အဲၣ် အဝဲတၢ်အဲၣ်ဝဲတၢ်သးဝံၣ်အိၣ်, အဘၣ်ဃးအသးလၢ မိၢ်တၢ်သးဝံၣ်သ့ၣ်အိၣ်ဒီး OK နီၤ, အဝဲ ဒီပုၢ်ဒီဝဲၢ်နီၤ, ကဲကဲနီၤ, အဝဲ အိၣ်ယံၤမ့ၢ်ဂ့ၤ အိၣ်ဘူးမ့ၢ်ဂ့ၤနီၤ, မ့ၢ်အဝဲတံၤသကိးသ့ၣ်တဖၣ်နီၤ, ယဆၢမုၢ်လၢ်လၢ မ်ယွၤလၢအမူဝဲတဂၤ ကအံးလိာ်ကွီၢ်လိာ်ဘၣ် ယပှၤဂီၢ်မုၢ်လၢဟီၣ်ခိၣ်ဒီဖျၢၣ် ခဲလၢာ်န့ၣ်တက့ၢ်နီၤ. အဃိဒီးမ့ၢ်ဧါ ဒ်သိးလၢမ့ၢ်ဧါ ပှၤအၢပှၤသီ မူကီၤလံၢ်အပျဲၢ်ခီၣ်ထံးသ့ၣ်တဖၣ်နီၤ, မ့ၢ်အိၣ်ဝဲဒၣ်ဝဲတနံၤန့ၣ် ကစၢ်ယွၤအကစ့က့ၤဝဲဒၣ်လီၤ. OK, bye bye, bye.